ဂီၤနံၤဟါ နၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ လါကၠိထီၣ်ကဒီး 27 သီလံ, 6 လါ 2026 နီၤ. ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤနသု ကဒီးလၢတၢ်ကစီၣ်ဖိတယုၢ်နီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ ခိၣ်သၢဖျၢၣ်ဝ့ၢ်ပူၤ ပယီၤသုးမီၤစိရိၤက့ၤဃ့ကဒါက့ၤဝဲဆူ DKBA အိၣ်ဝံၤအလီၢ်ခံ ပယီၤသုးမီၤစိရိၤတဖၣ်သူဝဲ DKBA အပဲတစ့ဒီး ဟဲနုာ်လီၤဝဲအဂ့ၢ်အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ် ခဲအံၤ ယကလဲၤဒီးပာ်ဖျါ တဲဒုးသ့ၣ်ညါက့ၤနသု ဆူတၢ်ကစီၣ်ဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိစံးဝဲဒၣ်လၢ တၢ်သ့ၣ်ညါဘၣ်လၢ သုးမီၤစိရိၤသုးဖိတဖၣ် သူဝဲဒၣ် DKBA တၢ်ပနီၣ်တဖၣ်ဒီး ဟဲက့ၤထီၣ်ဝဲဒၣ်ဆူခိၣ်သၢဖျၢၣ်ဝ့ၢ်ပူၤအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. သုးမီၤစိရိၤသုးဖိတဖၣ် သူဝဲဒၣ် DKBA တၢ်ပနီၣ်တဖၣ်ဒီး ဟဲထီၣ်ဝဲဒၣ်ဆူ KNU သုးက့ 6 ဟီၣ်ကဝီၤ ဒူပျၤယၤကီၢ်ရ့ၣ် ခိၣ်သၢဖျၢၣ်ကီၢ်ဆၣ်ဝ့ၢ်တကပၤအဂ့ၢ် လီၢ်ကဝီၤ ပှၤဘၣ်မူဘၣ်ဒါဖဲန့ၣ်တဖၣ် စံးဝဲဒၣ်အသိး တၢ်သ့ၣ်ညါဘၣ်န့ၣ်လီၤ. ဖဲလါယူၤ 24 သီအနံၤ သုးမီၤစိရိၤဂံၢ်ဘါ ပအိၣ်ဝဲပၣ်ဝဲဒၣ်အဂၤ 300 ဃၣ်ဃၣ် သုးကျိၤ ဟဲဝဲဒၣ်လၢကၠီနခွးဒီးဆူ ကၠၤအ့စ့းကၠံတကပၤဒီး လၢအဝဲသ့ၣ်သုးဖိတဖၣ်အကျါ သုးဖိအဂၤ 30 ဂၤဃၣ် သူဝဲဒၣ် DKBA တၢ်ပနီၣ် တၢ်ကူတၢ်သိးတဖၣ်ဒီး ဟဲထီၣ်ဝဲဒၣ်ဆူခိၣ်သၢဖျၢၣ်ဝ့ၢ်ပူၤလၢ သိလ့ၣ်အခိၣ် 10 ဘျဲၣ်ဃၣ်ဃၣ်အဂ့ၢ် သ့ၣ်ညါဘၣ်လၢ ပှၤလီၢ်ကဝီၤဖိဖဲန့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤသုးဖိတဖၣ် ဆီတလဲဝဲဒၣ် ထံဘၣ်ခိၣ်တၢ်ပနီၣ်ဆူ DKBA အိၣ်ဝဲအဂၤ 30 ဃၣ်ဃၣ်ဒီး လဲၤထီၣ်ဝဲဒၣ်ဆူခိၣ်သၢဖျၢၣ်ဝ့ၢ်ပူၤန့ၣ်လီၤ. အဝဲသ့ၣ်တဖၣ် တီၣ်ထီၣ်ဝဲဒၣ်နီၤ DKBA အတၢ်ပနီၣ်အဃိန့ၣ် တၢ်သမံသမိးအီၤတအိၣ်ဝဲဘၣ်န့ၣ်လီၤ. ဖဲကၠၤအ့စ့းကၠံဒီး ခိၣ်သၢဖျၢၣ်ဝ့ၢ်အဘၢၣ်စၢၤအံၤ KNA တၢ်သမံသမိးတြဲၤတၢ်လီၢ်တအိၣ်ဟးဝဲဘၣ်, ဒီးအိၣ်ဝဲဒၣ်ထဲ DKBA တၢ်သမံသမိးတြဲၤတဖၣ်အဃိ တၢ်သမံသမိးအီၤဘၣ်ဒီး ပျဲလဲၤအီၤအဂ့ၢ် ဂံၢ်ခီၣ်ထံး ပှၤဘၣ်မူဘၣ်ဒါဖဲန့ၣ်တဖၣ် စံးဒီးပာ်ဖျါဝဲဒၣ်န့ၣ်လီၤ. သုးမီၤစိရိၤသုးဖိ လၢသူဝဲဒၣ်နီၤ DKBA ဖံဘၣ်ခိၣ်တၢ်ပနီၣ်ဒီးဟဲနုာ်လီၤဝဲဆူခိၣ်သၢဖျၢၣ်ဝ့ၢ်ပူၤ ဝ့ၢ်အပူၤ ပၣ်ဃုာ်ဝဲစ့ၢ်ကီးဒီး တရူးထံဖိကီၢ်ဖိအါမးလၢဘၣ်ဃးဒီးကၠါဖၠးကလံၤကျါ တၢ်လီၢ်တၢ်ဝ့ၤတဖၣ်ဒီး အဝဲသ့ၣ်တဖၣ် သူစ့ၢ်ကီးဝဲဒၣ် DKBA ဖံဘၣ်ခိၣ်တၢ်ပနီၣ်ဒီး တၢ်ကူတၢ်သိးတဖၣ် ဒီးသိလ့ၣ်တဖၣ်အိၣ်ဝဲစ့ၢ်ကီးအဂ့ၢ်န့ၣ် စံးဝဲဒၣ်န့ၣ်လီၤ. အပူၤကွံာ်နံၤအသီတဖၣ် သုးမီၤစိရိၤတဖၣ်န့ၣ် ဃ့ထီၣ်ဝဲဒၣ်ဆူ DKBA အအိၣ်လၢ ကက့ၤဟ့ၣ်က့ၤဝဲဒၣ် ခိၣ်သၢဖျၢၣ်ဝ့ၢ်အံၤအဂီၢ် တၢ်ကစီၣ်ဟူထီၣ်သါလီၤဝံၤအလီၢ်ခံ သုးမီၤစိရိၤတဖၣ် အသူဝဲဒၣ် DKBA တၢ်ပနီၣ်ဒီး တၢ်ကူတၢ်သိးတဖၣ် ဟဲထီၣ်ဝဲဒၣ်ဆူခိၣ်သၢဖျၢၣ်ဝ့ၢ်တကပၤလီၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါဘူးဖဲန့ၣ်တဖၣ် စံးဝဲဒၣ်ဒ်သိးသ့ၣ်ညါဘၣ်အီၤန့ၣ်လီၤ. တကးဒံးဘၣ်နီၤ ခိၣ်သၢဖျၢၣ်လီၢ်ကဝီၤဖိတဖၣ် အဘၢၣ်စၢၤစ့ၢ်ကီး ခီဖျိလၢသုးမီၤစိရိၤတကပၤ ဒ်သိးကက့ၤမၤန့ၢ်က့ၤဝဲဒၣ်ဝ့ၢ်အံၤအဂီၢ် သူဝဲဒၣ်ကျဲအါဘိ သ့ဝဲဒၣ်အဃိန့ၣ် ဝ့ၢ်ပူၤတၢ်ဒုးတဖၣ်ကကဲထီၣ်သးဒၣ်အဂ့ၢ် လီၢ်ကဝီၤဖိတဖၣ်ဘၣ်ယိၣ်ဝဲဒၣ်အိၣ်ဝဲဒၣ်န့ၣ်လီၤ. ခိၣ်သၢဖျၢၣ်ကီၢ်ဆၢဝ့ၢ်အံၤ မ့ၢ်ဝဲဒၣ်ဝ့ၢ်တဖျၢၣ်လၢကီၢ်ကၠီၣ်တဲၣ်တၢ်ဖိတၢ်လံၤတဖၣ် ဟဲနုာ်လီၤအလီၢ်ဒီး ကတီၢ်ခဲအံၤ မံၤဒိၣ်သၣ်ဒိၣ်ဝဲစ့ၢ်ကီးလၢကၠါဖၠးကလံၤကျါ တၢ်လီၢ်တၢ်ဝ့ၤတဖၣ် တၢ်မၤအိၣ်ဝဲဒၣ်အါမးလီၢ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ ဘၣ်ဃးဒီးတၢ်ကစီၣ်ဖိ တယုၢ်ဒုးကိးဒၣ်ထဲန့ၣ်လီၤ. လီၤတဲာ်ဒီးကမူၤကမၣ်မ့ၢ်အိၣ်ဘၣ်ဖုးတခီ သုဝံသးစူၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး.